Hello နီၤ ဒီပုၢ်ဝဲၢ်နီၤ, အဝဲဒၣ်ဝံသးစူၤလီၤ မုၢ်ယဆဲးတၢ်ဃုဝဲဒၣ် event လၢယကတဲလီၤဝဲဒၣ်တၢ်ကစီၣ်အခါန့ၣ် ဒ်သိးယမၤညီနုၢ်တခါန့ၣ် အဝဲ software ခါန့ၣ် freeze နီၤ တန့ၢ်လၢၤဘၣ် တဲလိၤလိၤတမၤတၢ်ဘၣ်အဃိန့ၣ်နီၤ ယဟဲက့ၤမၤဝဲဒၣ် live လိၤလိၤလၢ YouTube direct ကဲကဲအံၤလီၤ. အဃိန့ၣ်ဒီး ယတန့ၢ် share ဘၣ်ဝဲဒၣ်တၢ်ဂီၤမူသ့ၣ် တၢ်ဂ့ၢ်တၢ်ကျိၤသ့ၣ် detail လီၤတံၢ်လီၤဆဲးလၢၤဘၣ် ယကဟဲတဲပၠးကဲကဲအံၤဒီး ကနၣ်ဒီးကဲကဲန့ၣ်လီၤနီၤ. အဝဲဒၣ် sorry လီၤ ဝံသးစူၤနီၤ ယမၤကဲကဲနးနး နာ်က့ အဝဲ software ခါန့ၣ် တဲဝဲဒၣ် temporary အဝဲမၤယဲကဲန့ၣ်မးမးလီၤနီၤ. အဃိန့ၣ်ဒီးမၤတဘၣ်ဘၣ် ဒီးပကဟဲတဲန့ၢ်လိာ်သးဒီးတၢ်ဂီၤမူ လၢတကွၢ်ဘၣ်လၢၤဘၣ် နာ်က့ဒီး original တၢ်ကစီၣ်အ link န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် ဒီပုၢ်ဝဲၢ်လဲၤကွၢ်ဝဲဒၣ်သ့နီၤ. မ့မ့ၢ်လၢ Facebook ဒုဒီး အဝဲ link တအိၣ်ဘၣ်နီၤ. ဟဲကနၣ်ဒီးအဝဲဒၣ် Russia Ukraine တၢ်ကစီၣ်တၢ်ပိာ်ထွဲသ့ၣ်တဖၣ်န့ၣ် ဒီပုၢ်ဝဲၢ် ယဃ့ဝံသးစူၤလၢယ internet ယ computer ယ software သ့ၣ်တဖၣ် မၤတၢ်တဘၣ်လီၢ်ဘၣ်စးဘၣ်ဒီး ပဟဲတဲန့ၢ်ကဒီးသး လၢယိယိ post ကဲန့ၣ်လီၤနီၤ. တနံၤညါအံၤတၢ်ကစီၣ် update သးကစးထံၣ်နီၤ ဒီပုၢ်ဝဲၢ်နီၤ. ဒီးတၢ်ကစီၣ်လၢယ follow အညီနုၢ်လၢပကိးဝဲဒၣ် TNN channel တခါန့ၣ်နီၤ ယကွၢ်ဆူၣ်မး ယဟးဃုအမၤတဘၣ်လၢၤဘၣ် ခဲကဲလီၤမၢ်ပံးဒံးနီၤ. မ့ၢ်အလိၣ်ကဲကဲလၢသ့ၣ်ညါဘၣ်နီၤ မ့ၢ်ပှၤ suspect အခီပမၤကဲလၢယဒွးတဘၣ်လၢၤဘၣ်နီၤ. ဒီးအဝဲတၢ်ကစီၣ်သ့ၣ်တဖၣ်န့ၣ် အတဲဝဲဒၣ်ဘၣ်ဃးတၢ်ဒုးတၢ်ယၤတၢ်ကစီၣ်သ့ၣ်တဖၣ်လၢ ဟီၣ်ခိၣ်အံၤမ့ၢ်နီၤ ကနၣ်ဒီးမုာ်ဘၣ်နီၤ ကနၣ်ဒီးညီက့ ဒီးတဲတဲတဲဒီး အဝဲလီၤမၢ်ဖးထီလီၤလၢကၠီပျီၣ်နီၤ TNN channel နီၤ အတၢ်တန့ၢ်နီတခါလၢၤဘၣ်အဃိန့ၣ် ယဆိကမိၣ်မ့ၢ် အတၢ်ကဘၣ်လိၣ်ကမၣ်တကွဲးကွဲးနီၤ ဒီးမ့ၢ် Russia suspect အီၤဒီးမ့ၢ်ပှၤလဲၤသ့ၣ်ညါဘၣ်နီၤ ယကဟဲတုၤလၢယတီၤဆံးလၢယဒွးတဘၣ်ဘၣ်နီၤ. ဒီး voice a little voice တသီၣ် ယကလုၢ်တသီၣ် သုတနၢ်ဟူယကလုၢ်အီၤဒီပုၢ်ဝဲၢ် ပှၤယဲမၤဒီး internet technology တၢ်ဖံးတၢ်မၤကျဲ ယသးဆူၣ် မၤတၢ်ဘျီဘျီဒီးမၤတၢ်ဘျီဘျီနီၤ. သုနၢ်ဟူယၤ ဒီပုၢ်ဝဲၢ်မ့ၢ်နၢ်ဟူယၤ တဲဆၢယၤလၢနၢ်ဟူယၤတဂၤနီၤ. မ့တမ့ၢ်ဘၣ်ဒီး ယတဲလဲၤလူသုတနၢ်ဟူဘၣ်ဒီး ယဲန့ၣ်လၢယကလံၤယဲလီၤလၢ ယအီယကိာ်ပူၤဘၣ်ယၤ အမီလၢာ်ယဲလီၤ. ဒီပုၢ်ဝဲၢ်နီၤ တၢ်ကစီၣ်န့ၣ် တနံၤညါအံၤန့ၣ်နီၤ UN တၢ်အိၣ်ဖှိၣ်ဒီပုၢ်ဝဲၢ် UN န့ၣ် အထံအကီၢ်အ member န့ၣ် အိၣ်ဝဲဒၣ် 193 ဘ့ၣ် ဒီးဖဲမဟါန့ၣ် ကိးဝဲဒၣ်တၢ်အိၣ်ဖှိၣ် ဘၣ်ဃးလၢတၢ်ကပာ်ပနီၣ်ဝဲဒၣ်တၢ်တူၢ်လိာ်ဝဲဒၣ် ကီၢ်ရ့ၣ်လွံၢ်က့လၢ Russia ဟံးန့ၢ်ဝဲဒၣ်နီၤ Zaporizhzhia, Donetsk, Luhansk, Kherson တၢ်လွံၢ်ဘ့ၣ်န့ၣ်န့ၣ်နီၤ မ့ၢ်မတဂၤလၢဘၣ်သူၣ်ဘၣ်သးဒီးသးလီၤပလိာ်လဲၣ်နီၤ. ဖဲန့ၣ်န့ၣ် ပှၤထီၣ်ဝဲဒၣ်တၢ်အိၣ်ဖှိၣ်န့ၣ်နီၤ တဂၤဒီးတဂၤန့ၣ် အဝဲဒၣ် ပကတဲကလဲၣ် ထံကီၢ်ခဲလၢာ်ခဲဆ့ 193 ဘ့ၣ်န့ၣ်နီၤ အဝဲဒၣ်ဘၣ်သူၣ်ဘၣ်သး အတတူၢ်လိာ်ဝဲဘၣ်နီၤ. တၢ်သၢဘ့ၣ်ဒီးနဟံးတသ့ဘၣ် နမၤတသ့ဘၣ်နီၤ. အတဘၣ်တၢ်သိၣ်တၢ်သီဘၣ်ဒီး ပတတူၢ်လိာ်ဃုာ်ဒီး Russia ဘၣ်ဒီး 143 ဘ့ၣ် အခီၣ်ထံးခါဒီး 141 ဘ့ၣ်နီၤ. ဒီး 143 ဘ့ၣ်န့ၣ် အကဲဝဲဒၣ် ပကတဲလဲၣ် 143 ဘ့ၣ်ဒီး ကဲဝဲဒၣ်လၢ အတတူၢ်လိာ်စၢၤဝဲဒၣ်နီၤ တတူၢ်လိာ်ဝဲဒၣ်ဃုာ်ဒီး Russia တၢ်ထံၣ်လၢကဟံးန့ၢ်ဝဲဒၣ် Ukraine အကီၢ်လွံၢ်က့န့ၣ်ဘၣ်နီၤ. ဒီးဖဲဖဲန့ၣ် ကီၢ်အိၣ်ဝဲဒၣ်ယဲၢ်ဘ့ၣ်လၢအတူၢ်လိာ်ဝဲဒၣ်လီၤနီၤ. ကီၢ်ယဲၢ်ဘ့ၣ်န့ၣ်လၢပသ့ၣ်ညါတၢ်လီၤနီၤ အိၣ်ဝဲဒၣ် Belarus နီၤ အကစၢ်နီၤ Russia, Belarus ဘၣ်ဒီး အဝဲဒၣ် North Korea ဘၣ်ဒီး အကိးဝဲဒၣ်ကီးသူကီၢ်တဘ့ၣ်ဒံး ဘၣ်ဒီး Syria နီၤ ယဲၢ်ဘ့ၣ်လီၤတူၢ်လိာ်ဝဲဒၣ် တၢ်လွံၢ်က့န့ၣ်န့ၣ် ကဲဝဲဒၣ် Russia တၢ်ပၢအိၣ်လီၤတူၢ်လိာ်လီၤ ကီၢ်လွံၢ်ဘ့ၣ် ဒီးကီၢ်လၢအတတူၢ်လိာ်ဘၣ် အတတဲတၢ်နီတမံၤဘၣ် အတဟ့ၣ်ထီၣ်တၢ်ထံၣ်ဘၣ် တသီၣ်တသဲဘၣ်န့ၣ် အိၣ်ဝဲဒၣ် 54 ဘ့ၣ် 56 ဘ့ၣ်နီၤ. တၢ်လွံၢ်ဘ့ၣ်န့ၣ် တၢ်ဃုဘ့ၣ်န့ၣ် တၢ် 50 ဘျဲၣ်အကျါန့ၣ် ပၣ်ဃုာ်ဝဲဒၣ်ဒီးယိၤကီၢ် Laos, Vietnam စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်န့ၣ်န့ၣ်ဒီး ခီပညီတမၤသီၣ်မၤသဲကလုၢ်ဘၣ်နီၤ ခီပညီတအိၣ်ဝဲနီတပၤဘၣ် တအိၣ်ဃူ Russia တအိၣ်ဃူ Ukraine တသီၣ်တသဲဘၣ်နီၤ. ဒီးဖဲဖဲန့ၣ်ဒီး Zelenskyy တဲဝဲဒၣ် အဝဲန့ၣ်န့ၣ် ခီပညီဖျါလံမ့ၢ်နီၤ မ့ၢ်မတၤအိၣ်ဒီးလၢ Russia လဲၣ် မတၤဒီးအိၣ်ဒီး Ukraine လဲၣ်နီၤ ဖျါလံဒီးဖဲန့ၣ် Biden စ့ၢ်ကီးတဲဝဲဒၣ်နီၤ တၢ်မၤတခါအံၤန့ၣ် ပသ့ၣ်ညါလီၤနီၤ မတၤမးတအိၣ်ဆၢထၢၣ်ဃုာ်ဒီး Russia ဘၣ်နီၤ. ဒီးဘၣ်ဆၣ်သနာ်က့န့ၣ် Russia တဲဝဲဒၣ်လၢ ခီပညီတၢ်အိၣ်ဖှိၣ်တခါအံၤ တမ့ၢ်လၢအရ့ဒိၣ်ထဲန့ၣ်ညါဘၣ် တၢ်တပာ်ပနီၣ်အီၤထဲထဲန့ၣ်ညါဘၣ်နီၤ. ဒီးဘၣ်ဆၣ်သနာ်က့န့ၣ် Biden တဲဝဲဒၣ်လၢ ပာ်ပနီၣ်ဂ့ၤတပာ်ပနီၣ်ဂ့ၤ နကွၢ်လီၤ မ့မ့ၢ်နာ်က့တၢ်အဒိနာ်က့ဂ့ၤနီၤ မ့မ့ၢ်နာ်က့တၢ်အဒိအတ example နာ်က့န့ၣ် နထံၣ်ဘၣ်ဝဲလီၤ မတၤအိၣ်ဒီးနၤလဲၣ် မတၤတအိၣ်ဒီးနၤဘၣ်န့ၣ်လီၤ. အဃိန့ၣ် ထံကီၢ်လၢတူၢ်လိာ်စၢၤဝဲဒီးအဝဲတၢ်ယဲၢ်ဘ့ၣ်န့ၣ် မ့ၢ်ထံကီၢ်လၢအတတူၢ်လိာ်ဘၣ် 100 ဘျဲၣ်ညါအဃိ စမိၢ်ဝါမ့ၢ်နီၤ. အဃိသတးန့ၣ်ဒီး မ့ၢ်ကွၢ်က့ၤတကပၤဒီး အဝဲဒၣ်ဖျါလံမ့ၢ်နီၤ အဝဲဒၣ်မတၤအိၣ်ဒီးမတၤလဲၣ်န့ၣ်နီၤ အဃိန့ၣ် တလိၣ်တဲလၢအဂ့ၢ်အါလၢၤဘၣ်န့ၣ်လီၤ. ဘၣ်ဃးဒီးတၢ်အိၣ်ဖှိၣ်လၢ UN မဟါတနံၤန့ၣ်လီၤနီၤ တၢ်အၢၣ်လီၤတူၢ်လိာ်ဝဲဒၣ်မ့ၢ်မတၤတူၢ်လိာ်ဝဲဒၣ်ကီၢ်ရ့ၣ်ဘ့ၣ်န့ၣ် ကဲဝဲဒၣ် Ukraine အတၢ် sorry Russia တၢ်လဲၣ်နီၤ အဝဲမၤဝဲဒၣ်တၢ်ဃုထၢဝံၤနီၤ ပာ်ပနီၣ်ဝဲပှဲၤဝဲ လၢတၢ်လီၢ်ခံအံၤဒီး ပှၤခးလီၤပှၤသးဒဲးလိာ် ပှၤထီၣ်ဟံးပှၤတၢ်လဲၤလိာ်ကလၢာ်ကလၢာ်ကကၠီလီၤနီၤ လၢတၢ်ကဲန့ၣ်အဃိန့ၣ် ဒီးမ့မ့ၢ်လၢ NATO တၢ်အိၣ်ဖှိၣ်စ့ၢ်ကီးနီၤ ဖဲမဟါန့ၣ် ဖဲမဟါယတဲကအိၣ်ဖှိၣ်တနံၤညါန့ၣ်မ့ၢ်နီၤ အိၣ်ဖှိၣ်ဝံၤလံဒီးတဲသကိးတၢ်ဂ့ၢ်န့ၣ် ဒ်သိးပသ့ၣ်ညါတၢ်လီၤနီၤ NATO member သ့ၣ်တဖၣ်န့ၣ်နီၤ အိၣ်ဖှိၣ်ဒီးတဲသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တၢ်ခဲခဲလၢအဂ့ၢ်ဂီၢ်အိၣ်လၢပကဘၣ်မၤဆိတဲန့ၣ် မ့ၢ်ပကဘၣ်ဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤ တကီၢ်တဘ့ၣ်ဒီးတဘ့ၣ်လၢဆှၢသ့ဆှၢန့ၢ်နီၤ ဂ့ၢ်ဂီၢ်အိၣ်လီၤနီၤ မၤဆိမ့ၢ်ချ့တကဲးနီၤ ယပတဲနီၤ Germany န့ၣ် ဆှၢဃီၤဝဲဒၣ် IRIS-T ဟဲန့ၣ်တုၤလံနီၤ Ukraine သူဝဲဒၣ်လံ ဒီးအဝဲ Canada နီၤ အဲကလံ Netherlands နီၤ ဘၣ်ဒီး France စ့ၢ်ကီးနီၤ ဆှၢကဆှၢန့ၢ်ဝဲဒၣ် drone တနီၤနီၤကဆှၢန့ၢ်အကျိဖးဒိၣ်နီၤ တဂၤတဂၤန့ၣ်နီၤ မၤကရီမၤကဒါဒ်သိးကဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤန့ၣ်လီၤ. တၢ်အိၣ်ဖှိၣ်န့ၣ် ထံကီၢ်အါဘ့ၣ်န့ၣ် ဘၣ်သူၣ်ဘၣ်သးလၢပက boost နီၤ ပက boost ဝဲဒၣ် Ukraine အတၢ် defense နီၤ တၢ်ဒုးတခါညါအံၤ တဘျီညါအံၤန့ၣ်လီၤ. အဝဲန့ၣ်န့ၣ်ဟီဒုး NATO တၢ်အိၣ်ဖှိၣ်နီၤ တဲသကိးတၢ် လီၤတံၢ်လံ တၢ်မ့ၢ်ဒၣ်လၢအကမၤသးမံဝဲဒၣ် Putin အသးဘၣ်န့ၣ် လီၤတံၢ်လံနီၤ ဒီပုၢ်ဝဲၢ်နီၤ. ဒီးလၢတၢ်ကဲန့ၣ်အဃိန့ၣ် တၢ်မၤသးတၢ်သဘံၣ်သဘုၣ်သ့ၣ်တဖၣ်န့ၣ် အဖီခိၣ်န့ၣ်နီၤ ပာ်ပနီၣ်လဲၤလူနာ်က့န့ၣ် တန့ၢ်ဘၣ် ခဲခဲအံၤန့ၣ် တၢ်ဒုးန့ၣ်န့ၣ်နီၤ ဒီပုၢ်ဝဲၢ်လၢ Kherson နီၤ ဒီပုၢ်ဝဲၢ်နီၤ. အနီၢ်ကီၢ်န့ၣ် ယကတီၤပာ်ဃာ်ဝဲဒၣ် presentation လၢကၠီလံဒီးဟီၣ်ခိၣ်ဂီၤသ့ၣ်မနုၤန့ၣ် ယဆိကမိၣ်ယကမၤမူနီၤနီၤ တၢ်ဆဲးအသံ ယကတဲထီၣ်တၢ်ကစီၣ်လံဒီး အဝဲစီၣ်ပှဲၤဟဲန့ၣ် တဲဝဲဒၣ်နမၤလးတန့ၢ်ဘၣ် ကဲအံၤကဲနုၤ တၢ် technique နုၤဒၣ်လဲာ်သ့ၣ်ညါဘၣ် ယသးပှၢ်တၢ်တၢ်က့နီၤ ကိးဘျီ အဘျုးတဘျုးဘျီလၢအမၤယၤနီၤ အဝဲမၤတစီၣ်ပှဲၤဟဲန့ၣ် ဆိကမိၣ်မၤယၤလၢ ပမၤလၢ Facebook လၢယၤ ပဟဲပၠးတၢ်မူတသ့နီတပူၤ အဝဲ အတၢ်တအိၣ်ဘၣ်မးနီၤ system တအိၣ်ဘၣ်အဃိန့ၣ် ဒီး ရှူလံတပၠးဘၣ်လၢၤဘၣ်နာ်က့ ယဆိကမိၣ်ယကပၠးလီၢ်ခံ ဟီၣ်ခိၣ်ဂီၤလၢ Ukraine က့ၤထီၣ်ဝဲဒၣ်န့ၢ်တၢ်လီၢ်သ့ၣ်တဖၣ်န့ၣ်နီၤ Kherson နီၤ ဒီပုၢ်ဝဲၢ် Kherson စးထီၣ်ဖဲတိၤတဘိန့ၣ် ထီၣ်တဲာ်ဝံၤလီၢ်ခံန့ၣ် တၢ်လီၢ်လၢမုၢ်ထီၣ်ကလံၤထံးတခီပၤတၢ်ဒုးန့ၣ် တၢ်စုတၢ်ကဝဲၤကျိကါသ့ၣ်မနုၤသ့ၣ် သူပှၤသူဖိသံၣ်ဖိန့ၣ် ဟဲကျဲလၢတိၤတဘိန့ၣ် ခီဖျိလၢတိၤတဘိန့ၣ် ထီၣ်တဲာ်ခဲန့ၣ် အတၢ်ဆၢပၠး အဃိန့ၣ် အဝဲဒၣ် Ukraine န့ၣ် ထီၣ်တဖိဝဲတၢ်လီၢ်လၢ Kherson ဘူးဝဲဒၣ်ဒီး Crimea ဟဲကျဲပှၤဆှၢသုးတပၤန့ၣ်အဃိန့ၣ် ထီၣ်တဖိဝဲန့ၢ်အါမး ဒီးအဝဲသ့ၣ်နာ်ဝဲဒၣ်လၢတယံာ်ဘၣ်န့ၣ် ကထီၣ်န့ၢ်ဝဲဒၣ်လီၤ ထီၣ်ဝဲန့ၢ်အါထီၣ်ကိးမုၢ်နံၤ ဒီးတၢ်ဒုးဆူၣ်မးဒီးဖဲတၢ်လီၢ်ဖဲ Kherson ကီၢ်ရ့ၣ်ခိၣ်လၢ Russia ပာ်ထီၣ်ဝဲဒၣ်ကီၢ်ရ့ၣ်ခိၣ်အသီတဂၤလၢကပာ်ကွၢ်ထွဲဝဲဒၣ် Kherson တတီၤန့ၣ် ခဲခဲအံၤန့ၣ် အဝဲဒၣ် ကီၢ်ရ့ၣ်ခိၣ်တဂၤနာ်က့န့ၣ် အဝဲသးတဒူအါလၢၤဘၣ်နီၤ အဃိသတးလၢတၢ်ဒုးန့ၣ်ဆူၣ်မးအဃိသတးန့ၣ်နီၤ တဲဝဲဒၣ်ပှၤထံဖိကီၢ်ဖိအိၣ်ဝဲဒၣ်ဖဲ Kherson တရၢန့ၣ်နီၤ စံၣ်ထီၣ်ကွံာ်နီၤ လဲၤစံၣ်လၢ Crimea နီၤ လဲၤစံၣ်ဃီၤလၢ Crimea မ့တမ့ၢ်န့ၣ် ကဘၣ်စံၣ်ဝဲဒၣ်လၢ ဝ့ၢ်လၢအဂၤမ့ၢ်နီၤ စံၣ်ဝဲလၢတၢ်လီၢ်အဂၤလီၤ မ့ၢ် Kherson န့ၣ်အိၣ်တသ့လၢၤဘၣ် တၢ်ဒုးဆူၣ်မးတၢ်လီၤပှဲၤလီၤဃီ လီၤပှဲၤလီၤဃီ ညါဒီဒူၣ်ဒီထၢနီၤ ခးလိာ်သးလၢကျိဖးဒိၣ်နီၤ Russia ဒီးခးဃီၤဝဲဒၣ်ကျိဖးဒိၣ်ဃိးဖျၢၣ်နီၤ ဖဲန့ၣ်ဘၣ်သံဝဲဒၣ်တဝီဖိတဂၤနီၤ ဘၣ်ဒိဘၣ်ထံးဒီးဟံၣ်ဃီသ့ၣ်လီၤပှီၢ်အိၣ်ဒီဒူၣ်နီၤ ဖဲန့ၣ်တၢ်ဒုးဆူၣ်မးဒီးဖဲန့ၣ်ဒီးဘၣ်မနုၤအဃိလဲၣ် ပှၤထံဖိကီၢ်ဖိကဲဝဲဒၣ်ပှၤ Russia ဖဲ Kherson တကးနီၤ တဲဝဲဒၣ်လၢ ဖဲလဲၣ်နီၤ တဲဝဲဒၣ် Putin တဲဝဲ Putin အၢၣ်လီၤဝဲဒၣ်လၢကကွၢ်ထွဲပှၤ ကဟုကယာ်ပှၤနီၤ ခဲခဲပဘၣ်မၤကၢ်လီၤ ပဘၣ်စံၣ်ဘၣ်ဃ့ၢ် မနုၤမၤသးကၢ်လီၤမ့ၢ်ဧါ အဃိန့ၣ် ခဲပဘၣ်စံၣ်လီၤ မ့ၢ်ပဘၣ်စံၣ်လဲၤဖဲလဲၣ် ပဟံၣ်ဖိဃီတအိၣ်လၢၤဘၣ်နီၤ ပဘၣ်အီၣ်မနုၤလဲၣ် အဃိန့ၣ်နီၤ ဖဲန့ၣ်ဒီး Russia န့ၣ် တဲဝဲဒၣ်လၢတဘၣ်နီတမံၤဘၣ်နီၤ ပကကွၢ်ထွဲသုဂ့ၤလီၤ ဘၣ်ဒီး ကဆှၢန့ၢ်ဝဲဒၣ် တၢ်ဘံၣ်တၢ်ဘၢနီၤ ကဆှၢဃီၤဝဲလၢ Crimea ကဆှၢဝဲတၢ်လီၢ်ဖဲအဘူး မ့မ့ၢ် Kherson တလိၣ်န့ၣ်အိၣ်တသ့လၢၤဘၣ်နီၤ Ukraine က့ၤထီၣ်ဝဲဒၣ်ထီၣ်သဖှိဝဲဒၣ်ကၢ်မးန့ၣ်လီၤ. အတၢ်ဂံၢ်ဆူၣ်ထီၣ်ခီဖျိသးလၢ Russia အတၢ် အဝဲဒၣ်အဂံၢ်အဘါလၢကဆှၢဃီၤန့ၢ်ဝဲဒၣ် အသုးသ့ၣ်အတၢ်အီၣ်သ့ၣ်အကျိချံ တူာ်တဲာ်မ့ၢ်နီၤ ဖဲန့ၣ်နီၤ ဘၣ်မနုၤဟဲကဲတၢ်တကပၤန့ၣ်ဖီခိၣ်န့ၣ်နီၤ ဒီးထံကျိတခီပၤဖဲန့ၣ် ဘူးလိာ်သးန့ၣ်နီၤ အဝဲတၢ်လိာ်သးကၢ်ရၣ်ခဲခဲန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ တၢ်ဒုးဆူၣ်မးန့ၣ်လီၤ. ဒီးအဝဲဒၣ် တၢ်လီၢ်လၢ Nikolaev န့ၣ်နီၤ အဝဲ Nikolaev န့ၣ် အဝဲခးလီၤဝဲဒၣ်ကျိဖးဒိၣ်ဃိးဖျၢၣ်ဒီးပှၤ ဖဲန့ၣ်န့ၣ် ပှၤထံဖိကီၢ်ဖိန့ၣ် သံဝဲဒၣ်တဂၤနီၤ ဘၣ်ဒိဘၣ်ထံးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ဘၣ်စံၣ်ဘၣ်ပြးနီၤ တနၤဃုလီၤက့ၤသးမးတဘၣ်လၢၤဘၣ်နီၤ တၢ်ဒုးဆူၣ်မးနီၤ တၢ်မၤအသးဖဲန့ၣ်လီၤနီၤ. ဒီးလၢအဝဲတၢ်ကစီၣ်လၢ အဂၤတခါဒီးဝဲ အဝဲန့ၣ်ဒီးဘၣ်ဃးလၢ Russia Ukraine တၢ်ကစီၣ်တၢ်ပိာ်ထွဲဘၣ်ဃးလၢတၢ်အိၣ်ဖှိၣ်နီၤ တၢ်တဲသကိးဝဲဒၣ်အဂ့ၢ်သ့ၣ်တဖၣ်န့ၣ်လီၤ. ဒီးယကလဲၤဝဲဒၣ်တၢ်ဂ့ၢ်တၢ်ပိာ်ထွဲဘၣ်ဃးဒီးအဝဲဒၣ် အဝဲ Joe Biden နီၤ အမဲရကၤဒီး Saudi Arabia စဲးနီၤ အဝဲဒၣ်တၢ်ဘၣ်ထွဲတၢ်သဘံၣ်သဘုၣ်က့ၤတၢ်ကစီၣ်တဲဝဲဒၣ်အါမးအဃိသတးန့ၣ် ပကဘၣ်တဲဘၣ်န့ၢ်လီၤပသးန့ၣ်လီၤ. ဘၣ်ထွဲဒီးစံးဘီယံလၢပကိးဝဲဒၣ် OPEC Plus နီၤ သိတၢ်ဂ့ၢ်တခါန့ၣ်လီၤ. ဒီပုၢ်ဝဲၢ်အဝဲ မဟါကအု ယတဲတၢ်ကစီၣ်ဒီး ယတဲဘၣ်လၢအဝဲဒၣ် Democrat Party နီၤ ဒီးအမ့ၢ် Democrat Party အနီၢ်ကီၢ်န့ၣ် တၢ်လၢ Saudi Arabia ဒီးအမဲရကၤန့ၣ် အတၢ် picture အတၢ်ရ့လိာ်သးယံာ်ထီၣ်န့ၣ် အတမ့ၢ်ဝဲဒၣ်ဖဲ Biden အစိၤဘၣ်နီၤ အတၢ်န့ၣ်စးထီၣ်သးလၢ 2001 လံနီၤ ဒီပုၢ်ဝဲၢ် လၢတချုး 2000 ဘၣ်န့ၣ် ရ့လိာ်သးဆံဆါလီၤနီၤ. ဘၣ်မနုၤအဃိလၢပှၤခံဖုအံၤန့ၣ် ကီၢ်ခံဘ့ၣ်န့ၣ် အဝဲသ့ၣ်ဘၣ်အါကိးအီၣ်လိာ်သးလီၤ. အတအါကိးအီၣ်လိာ်သးဘၣ်န့ၣ်တသ့ဘၣ် ဘၣ်မနုၤအဃိလဲၣ်နီၤ အဝဲဒၣ်မၤဝဲဒၣ်နီၤ အမဲရကၤန့ၣ် ဆှၢန့ၢ်ဝဲဒၣ် Saudi Arabia တၢ်စုတၢ်ကဝဲၤလၢအလိၣ်ဘၣ်ဝဲဒၣ် ကီၢ်တဘ့ၣ်တဘ့ၣ်န့ၣ် ဒ်သိးပတဲနီၤ အဝဲထုးထီၣ်တၢ်တဒ်သိးဘၣ်နီၤ. ဒီးလၢနီၤ Saudi Arabia ဒ်န့ၣ် ဟ့ၣ်အဝဲဒၣ်လၢသိနီၤ လၢတၢ်ကဲန့ၣ်အဖီခိၣ်န့ၣ် တဆီတဆီနီၤ အဝဲဒၣ်ဒီသဒၢ အမဲရကၤန့ၣ် ဒီသဒၢ Saudi Arabia ဒီး UAE မ့ၢ်နီၤ. အဃိသတးန့ၣ်ဒီး လၢလီၢ်ခံတၢ်သဘံၣ်သဘုၣ်စးထီၣ်ဝဲဒၣ်တဆီဆီဖဲ 2001 သုနီၣ်ဘၣ်ဒီး အ World Trade Center တၢးလီၤပှီၤန့ၣ် ပှၤလၢအလဲၤမၤပူထီၣ်တၢ် လဲၤတဲာ်လီၤပှီၤတၢ် လဲၤမၤတၢ်တၢ်တရၢန့ၣ်နီၤ အကဲဝဲဒၣ်ပှၤ Saudi citizen နီၤ ပှၤ Saudi ထံဖိကီၢ်ဖိ အါလၢပှၤ Saudi ထံဖိကီၢ်ဖိဖဲန့ၣ် အဝဲတၢ်သဘံၣ်သဘုၣ်န့ၣ် အဝဲဒၣ်စးထီၣ်ဘှံးဘှးဒ်နီၤ ဖဲန့ၣ် စးထီၣ်ဝဲသးတဆီဒီး လဲၤကဒီးလၢ 2003 George W Bush အစိၤန့ၣ်နီၤ George W Bush န့ၣ် လဲၤခးကဒီးဝဲဒၣ် Iraq နီၤ လဲၤခးလိာ်သးတၢ်ခးလိာ်သးဒီး Iran ဒီးအမဲရကၤဖဲန့ၣ်န့ၣ် အဝဲဒၣ်တဒုးသးမံဝဲဒၣ် Saudi Arabia သးစ့ၢ်ကီးဘၣ်နီၤ. အဝဲပိာ်ထွဲထီၣ်ဒီးခံကဒီးလၢအဝဲဒၣ် Obama ကၠိဂၤဒီးနီၤ, လၢ Obama ကၠိနာ်က့န့ၣ် တၢ်ကစီၣ်တဲဝဲဒၣ်လၢခီပညီအဝဲ Iran နီၤ, တၢ်လၢ Iran ဒီး Saudi Arabia န့ၣ် အဝဲကဲဝဲဒုၣ်ဒါတဒဲလီၤနီၤ, ဘၣ်လိာ်သးနီတစဲးဘၣ် ကဲ enemy ဒုၣ်ဒါ ကဲလဲၣ်ဒုၣ်ဒါလၢအပျးလီၤမးနီၤ သးဟ့လီၤသးတဲလီၤ. ဒီးလၢလီၤထီၣ်ဒီးလၢ Obama ကၠိဒီး Obama တဲဝဲဒၣ်လၢခီပညီ နလဲၤခးလိာ်သး န sanction ဝဲဒၣ် Iran နာ်က့ ခီပညီတအိၣ်ဘၣ်မ့ၢ်ဧါ, အဝဲဆီတလဲက့ၤတၢ်သိၣ်တၢ်သီသ့ၣ်တဖၣ်န့ၣ် လၢပတုာ် sanction က့ၤဝဲဒၣ် Iran သ့ၣ်တဖၣ်န့ၣ်အဖီခိၣ်နီၤ, ဖဲဖဲန့ၣ်ဘျီဒီး အဝဲတဒုးသးမံကဒီးဝဲဒၣ် Saudi Arabia ဘၣ်နီၤ. အဃိန့ၣ် တၢ်သဘံၣ်သဘုၣ်န့ၣ် အဝဲပိာ်ထွဲထီၣ်သးခံလၢကီၢ်ခိၣ်တကၠိတကၠိတကၠိလီၤ. တမ့ၢ်ဝဲစးထီၣ်ဝဲဒၣ်ဖဲ အဝဲဒၣ် Joe Biden အကၠိဘၣ်. ဘၣ်မနုၤအဃိလဲၣ် ယဲနာ်က့ ယတနၢ်ပၢၢ်လီၤတံၢ်ဆဲးဘၣ်နာ်က့ တၢ်ကစီၣ်တနံၤညါ ယကနၣ်ဒီး အရှဲပၠးဝဲဒၣ်တဆီတဆီလၢတၢ်သဘံၣ်သဘုၣ်စးထီၣ်သးလၢ Saudi ဒီးအဝဲဒၣ် အမဲရကၤဘၢၣ်စၢၤ ဖဲဖဲနီၤ အဝဲတၢ်ရ့လိာ်သးန့ၣ် လီၤစှၤ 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 လီၤစှၤထီၣ်ဒီးတုၤလီၤ လၢ 2018 နီၤ, ဒီပုၢ်ဝဲၢ် 2018 ဖဲယတဲဝဲဒၣ်ပှၤမၤတၢ်ကစီၣ်အမဲရကၤ New York Post နီၤ, New York မ့ၢ်ဝဲ အဝဲဒၣ် ပှၤမၤတၢ်ကစီၣ်တဂၤနီၤ အမံၤဝဲဒၣ်လၢ ဒ်လဲၣ် Khashoggi ဂၤန့ၣ်မ့ၢ်နီၤ, အဝဲလဲၤသံဝဲဒၣ်ဖဲကီၢ် Turkey န့ၣ်နီၤ, အဝဲဒၣ် Istanbul န့ၣ် ဘျီတဲဝဲဒၣ်ပှၤမၤသံတၢ် ပှၤမၤသံဝဲဒၣ်ပှၤမၤတၢ်ကစီၣ်ဖိန့ၣ် အလီၢ်ခံန့ၣ် အိၣ်ဝဲဒၣ်ဒီးကစီၤပၤဖိခွါ Saudi Arabia ကစီၤပၤဖိခွါလၢ Mohammed bin Salman တဂၤန့ၣ် မၤဝဲဒၣ်အိၣ်လၢပှၤလီၢ်ခံ ခီပညီမၢဒၣ်မး အဲၣ်ဒိးတဲဝဲကဲန့ၣ်အဃိန့ၣ်နီၤ, အဝဲန့ၣ်န့ၣ် တပိာ်ထွဲထီၣ်ဒီးခံဒီးမ့ၢ်အဃိန့ၣ်န့ၣ် နကဒုးကဲဘူးဝဲဒၣ်နတၢ်ရ့လိာ်သးန့ၣ် တကဲဘူးဘၣ်မဲာ်ညါန့ၣ် အဝဲ တၢ်ကမဲာ်န့ၣ် အါထီၣ်လၢအဝဲယံာ်ထီၣ်ယံာ်ထီၣ်ဘျီဒ်န့ၣ်နီၤ, အကတၢၢ်ဖဲ Joe Biden လီၤဝဲဒၣ်တၢ်ဃုထၢ သးမ့ၢ်ကဲဝဲဒၣ်ကီၢ်ခိၣ်န့ၣ်နီၤ သးတရ့လိာ်အသးဒီး Saudi Arabia ကစီၤပၤဖိခွါ အဝဲဒၣ် Mohammed bin Salman ဘၣ်နီၤ, အဝဲပတမၤတၢ်ရ့လိာ်သးဘၣ်. ဘျီနလဲၤတဲဒီးယဲန့ၣ်လီၤဒီးဝံၤမ့ၢ်န့ၣ် ဒ်သိးပတဲ နလဲၤတဲအီၤဖိသၣ် 2 နံၣ် 3 နံၣ် နတဲအီၤတသီခံသီသးပ့ၤနီၣ်လီၤနီၤ ဖိသၣ်န့ၣ် တၢ်တကျါနလဲၤတဲအီၤတသီခံသီသးပ့ၤနီၣ်ဝဲဘၣ်နီၤ. ဒီးလၢအပူၤကွံာ်န့ၣ် ပှၤအဝဲဒၣ် Saudi န့ၣ် လိၣ်ဘၣ်ဝဲဒၣ်အမဲရကၤ, အမဲရကၤလိၣ်ဘၣ်အီၤ လိၣ်ဘၣ်လိာ်သးဒ်သိးသိးလီၤ ရ့လိာ်သးနီၤ. တၢ်ရ့လိာ်သးဖးဂ့ၤညါဒ်သိးပတဲန့ၣ် စးထီၣ်လၢလီၢ်ခံလီၤ အဝဲနးထီၣ်နးထီၣ်လၢတၢ်ကဲန့ၣ်အဖီခိၣ်န့ၣ်နီၤ တညီလၢၤဘၣ်. ဒီးလၢတၢ်မၤကၣ် မ့ၢ်တဲတၢ်မၤကၣ်ဝဲဒၣ် တၢ်မၤလၢ OPEC ထုးလီၤစှၤဝဲဒၣ်သိအဖီခိၣ်န့ၣ်နီၤ အဝဲ အမဲရကၤပာ်ဒ့ၣ်ပာ်ကမၣ်ဝဲသ့ၣ်လၢအိၣ်ဃူဝဲဒၣ်လၢ Russia နီၤ, ကနၣ်ဝဲဒၣ် Russia ခီပညီအဲၣ်ဒိး play မ့ၢ်နီၤ, အဲၣ်ဒိး play အဃိန့ၣ် ကနၣ်ဝဲဒၣ် Russia ဒီးတၢ်ထုးထီၣ်လီၤစှၤသိဒီးသိပှ့ၤထီၣ်နီၤ, သိပှ့ၤထီၣ်န့ၣ်ဒွးဘၣ်လီၤ ထံဖိကီၢ်ဖိကတၢၢ်လီၤနီၤ, ပှၤတကဲနၤလၢၤဘၣ်, န control ဝဲဒၣ်တၢ် နတၢ်ပၢတၢ်ဆှၢတန့ၢ်ဘၣ်န့ၣ် အဃိန့ၣ် နတၢ်ဃုထၢဒီးကဘၣ်လီၤန့ၣ် ပှၤတဟံးနၤလၢၤဘၣ်မ့ၢ်ဧါ. အဃိန့ၣ် လီၤပျံၤစ့ၢ်ကီးအဃိန့ၣ်နီၤ တဲဝဲဒၣ်ကဘၣ်ရ့ကဘၣ်မၤကဲဘူးကဲလဲၣ်နီၤ, တၢ်န့ၣ်ကီစ့ၢ်ကီးနီၤ Biden န့ၣ် တၢ်ကီလၢအဂီၢ်ကဲန့ၣ် ဒီးဖဲဖဲန့ၣ်နီၤ ပကီၢ်စီစီန့ၣ် ပှၤမၤဝဲဒၣ်တၢ်လၢ ဘျီၣ်ဒ်သိးလၢထံရူၢ်ကီၢ်သဲးတခီ ပှၤဂဲၤထံရူၢ်ကီၢ်သဲးဖိသ့ၣ်တဖၣ်လၢအမဲရကၤလၢအဝဲဒၣ် Democrat Party သ့ၣ်တဖၣ်န့ၣ်မ့ၢ်နီၤ ဆီၣ်ခူဝဲဒၣ်တဲဝဲဒၣ် Biden လီၤခီပညီ ပတုာ်ဆါန့ၢ်အီၤဝဲ ပတုာ်ဆှၢန့ၢ်အီၤတၢ်စုတၢ်ဝဲၤ ဆါန့ၢ်ဝဲဒၣ် Saudi Arabia တၢ်စုကဝဲၤဘျီဒ်န့ၣ် တၢ်လၢအလီၤစ့ၣ်ဝဲစးဒိၣ်ထံၣ်န့ၣ် ထုးကွံာ်ဝဲဒၣ်နသုးသ့ၣ်တဖၣ်လၢနလဲၤဆီလီၤ. တဘၣ်မနုၤအဃိလဲၣ် အမဲရကၤန့ၣ် အဝဲဟးဆီလီၤသုးတလံကလံ ယဲမ့ၢ်အသိၣ်မှံၤထံကီၢ်န့ၣ် လဲၤဆီလီၤဝဲဒၣ်အသုး လဲၤဆီလီၤဝဲဒၣ်တၢ်စုတၢ်ကဝဲၤလၢအဂ့ၤသ့ၣ်တဖၣ်န့ၣ် လၢကဒီသဒၢစၢၤဝဲမ့ၢ်န့ၣ် အတၢ်မၤသကိးမ့ၢ်နီၤ. အဃိန့ၣ်ဝဲဒၣ်ထုးကွံာ်ဝဲဒၣ်နသုးတရၢန့ၣ် ထုးကွံာ်ဝဲဒၣ် နကျိဖးဒိၣ်ဒီသဒၢတရၢန့ၣ်နီၤ ခီပညီန့ၣ် ဘၣ် ခီပညီပှၤမၤနၤကဲန့ၣ်ဒီး နဘၣ်မၤဆၢက့ၤကဲန့ၣ်ကဲမ့ၢ်နီၤ. အဃိသတးလဲၤအိၣ်ဖှိၣ်ဝဲ Joe Biden လဲၤအိၣ်ဖှိၣ်လဲၤတဲတၢ်မူးမူးနီၢ်နီၢ် ဆဲးလီၤသးမူးနီၢ်နီၢ် ဟဲက့ၤတၢ်အါလၢ်ဘၣ် တၢ်အိၣ်ဖှိၣ်လၢပှၤမၤလၢအဘျီၣ်ဘၣ်လီၤဒီး အဝဲန့ၣ်န့ၣ် လၢန့ၣ်ဟီဒီး party လၢ Democrat တဖုန့ၣ် သးတမံစ့ၢ်ကီးဘၣ်နီၤ. တကးဒံးဘၣ်နီၤ တမ့ၢ်ထုးဝဲဒၣ်ဖဲ Saudi တတီၤဘၣ်နီၤ ထုးကွံာ်စ့ၢ်ကီးဒီး UAE နီၤ နသုးသ့ၣ် နတၢ်စုတၢ်ကဝဲၤလၢနလဲၤဒီသဒၢပာ်အီၤတရၢန့ၣ် ထုးကွံာ်ခဲလၢာ်နီၤ. ဒီးဖဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ်အၢ ဒီးအမဲရကၤမ့ၢ်လဲၤထုးကွံာ်ဝဲဒၣ်အသုး မ့ၢ်ထုးဝဲဒၣ်တၢ်စုတၢ်ကဝဲၤဖဲ Saudi ဒီး UAE န့ၣ် တၢ်ပှၤတရၢန့ၣ်ကမၤဒ်လဲၣ်မ့ၢ်ဧါ, ပှၤတရၢန့ၣ်ကမၤဒ်လဲၣ်နီၤ. နီၣ်ဂံၢ်တၢ တၢ်ဘၣ်ယိၣ်ဒီးအိၣ်ကစီဒီ, တၢ်ဘၣ်ယိၣ်အိၣ်ကစီဒီ ဘၣ်မနုၤတၢ်လၢ Saudi န့ၣ် အဝဲအဒုၣ်အဒါအိၣ်လၢအဂီၤပာ်ထံလီၤမ့ၢ်နီၤ. အဒုၣ်အဒါအိၣ် မ့ၢ်ဘၣ်တဲန့ၣ် အဒုၣ်အဒါန့ၣ် ကွၢ်ကၠူၣ်အီၤမးမးလီၤ. ကွၢ်ကၠူၣ်အီၤလၢကယါအီၤယ့ၢ်လီၤနီၤ. ဘၣ်ဆၣ်သနာ်က့ဒီး ခီဖျိသးလၢအမဲရကၤအိၣ်ခါသးနီၤ, အမဲရကၤန့ၣ် လဲၤအိၣ်ခါသးဖဲန့ၣ်ဒီးအသုးဒီးတၢ်စုတၢ်ကဝဲၤအဃိန့ၣ် ပှၤမၤကီတဘူၣ်က့ဘၣ် မ့ၢ်ပှၤပျံၤအီၤက့မ့ၢ်နီၤ. မ့မ့ၢ်လၢကစၢ်န့ၣ် ထဲန့ၣ်ညါဘၣ်နီၤ တၢ် Saudi န့ၣ် အဝဲသ့ၣ် တမ့ၢ်လၢတၢ်စုတၢ်ကဝဲၤလၢသုးတဖၣ်န့ၣ် တမ့ၢ်အိၣ်ထဲညါ အိၣ်ဒီးအိၣ်မ့ၢ်နာ်က့ လီၤဂာ်လၢအတၢ်န့ၣ် တလၢပှဲၤထဲန့ၣ်ညါဘၣ်. နာ်က့ဒီးအလိၣ်အမဲရကၤတၢ်မၤစၢၤမ့ၢ်နီၤ. အဃိသတးန့ၣ်နီၤ အဘူးကတၢၢ်န့ၣ် Iran နီၤ အဒုၣ်အဒါန့ၣ် ကဲထီၣ်သးထီဘိလီၤ ဒ်သိး UAE န့ၣ်နီၤ. အဝဲဒၣ်တချုးမၤအပူၤကွံာ်ပှဲၤလါလဲၣ်လၢ ကၠီမနုၤဂၤန့ၣ်နီၤ နီၢ်ကီၢ်န့ၣ် တၢ်စူၤလီၤဝဲဒၣ်ယဲ drone သ့ၣ်လဲၤကွၢ်ကၠူၣ်တၢ် drone သ့ၣ်လဲၤတုၤလီၤ မ့ၣ်ပိၢ်မးမးလီၤလၢအဝဲသ့ၣ် အဝဲသ့ၣ်ကီၢ်န့ၣ်သ့ၣ်ညါလီၤယၤ အတ့ထီၣ်သိလီၤ အိၣ်တသိဝဲၤလီၢ်ဖးလဲၢ်ဖးထီနီၤ. အဃိန့ၣ် အဒုၣ်အဒါန့ၣ် လဲၤခးဟးဂီၤဝဲဒၣ်အသိလီၢ်ခဲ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  နာ်က့ခီဖျိသးလၢတၢ်ဒီသဒၢအိၣ်ပာ်က့ၤအဃိန့ၣ် ပခးပိၢ်ဖးဆိအိၣ်နီၤ လီၤတဲာ်က့ၤလၢအခံအခီတစဲးတမုာ်ညါန့ၣ်နီၤ. အဃိန့ၣ်ဒီး အမဲရကၤမ့ၢ်ထုးက့ၤဝဲဒၣ်အသး ဖဲတၢ်ဒီသဒၢဒီးတၢ်စုတၢ်ကဝဲၤဒီး အသုးသ့ၣ်တဖၣ်န့ၣ်ဒုဒီး အတၢ်ဘၣ်ယိၣ်လၢအဂီၢ်ဒီး ကအိၣ်ထီၣ်ဒီးကဘၣ်ဆိကမိၣ်ဝဲက့ၤနီၤ တၢ်ခါန့ၣ် ကဘၣ်ပာ်သူၣ်ပာ်သးက့ၤနီၤ. အမဲရကၤဒီးအကလုၢ်သီၣ်ထီၣ်လံနီၤ မၤက့ၤန့ၣ်ဒုလဲၤထုးကွံာ်နသုး နဘၣ်မၤတၢ်အံၤမ့ၢ်နီၤ ထုးခဲလၢာ်နီၤ တလိၣ်ဒီသဒၢတလိၣ်မၤစၢၤလၢၤဘၣ်နီၤ. ဘၣ်မနုၤအဃိလဲၣ် တၢ်အနီၢ်ကီၢ်န့ၣ် အပူၤကွံာ်န့ၣ် အမဲရကၤမၤစၢၤဒီဒူၣ်ညါ ကဘၣ်ဆိကမိၣ်ဝဲက့ၤမ့ၢ်နီၤ တဲဝဲဒၣ်ဒ်န့ၣ် နာ်က့အဝဲသ့ၣ်ဒီးတဆိကမိၣ်လၢၤဘၣ်ဒီး တဲဝဲဒၣ်လၢ မၤတၢ်ဒ်န့ၣ်န့ၣ် ဒီးအဝဲဒၣ်အမဲရကၤပာ်ကမၣ်လၢ အိၣ်ဃူလၢ Russia နီၤ, ဘၣ်ဆၣ်သနာ်က့ အဝဲသ့ၣ်အီၤတတူၢ်လိာ်ဘၣ်နီၤ, တတူၢ်လိာ်ဘၣ်တဲဝဲဒၣ်လၢတမ့ၢ်ဘၣ်နီၤ, တဘၣ်ဃးလၢ Russia ထံရူၢ်ကီၢ်သဲးတၢ်ဟူးတၢ်ဂဲၤ, ဘၣ်ဃးလၢပဝဲဒၣ်ပတၢ်စံးဘှီအံၤလၢပထုးထီၣ်သိသ့ၣ်တဖၣ်အံၤနီၤ, ပသ့ၣ်ညါပကဘၣ်မၤဒ်လဲၣ်, ပတၢ်လိၣ်ဒ်လဲၣ်, ပတၢ်တလၢတလီၢ်ဘၣ်ဒ်လဲၣ်နီၤ, တဲဝဲသ့က့နီၤ, တဲဝဲဒၣ်ဒ်န့ၣ်, နာ်က့အီၤဒီးနကနၣ်နဒွးဘၣ်လီၤနီၤ, နတဲဖဲလဲၣ်တတဲနာ်က့နီၤ, ဒီးလၢတၢ်ကစၢ်န့ၣ်အဃိန့ၣ်နီၤ နာ်က့န့ၣ်နီၤ, လၢအပူၤကွံာ်န့ၣ် Saudi Arabia န့ၣ် တဲဝဲဒၣ်ဘၣ်ဒိကနၣ်အမဲရကၤကလုၢ်ထီဘိလီၤ, ဘၣ်မနုၤအဃိလၢအမဲရကၤ protect အီၤမ့ၢ်နီၤ, လၢဒုၣ်ဒါတခီပၤန့ၣ်, လၢသုးလၢသံၣ်တခီပၤန့ၣ်, နာ်က့န့ၣ် တဘျီညါအံၤန့ၣ် တဲဝဲဒၣ်လၢ ပတလိၣ်ကနၣ်ဝဲဒၣ်အမဲရကၤကလုၢ်လၢၤဘၣ်နီၤ, ကနၣ်ဒီယုၢ်တမ့ၢ်ဘၣ်တဲဝဲဒၣ်, ခဲခဲအံၤန့ၣ် ပစ့အိၣ်လံ ပတၢ်အိၣ်တၢ်ယၢၤလံ ပကဲဒိၣ်လံနီၤ, ပမ့ၢ်မိၣ်သးပှ့ၤတၢ်စုတၢ်ဝဲၤဖဲလဲၣ်နာ်က့န့ၣ် ပပှ့ၤန့ၣ်လီၤ တဲဝဲဒၣ်, ဒီးမ့ၢ်က့နီၤ ပှၤတ့တၢ်စုတၢ်ဝဲၤဒီးအိၣ်ကီၢ်တလံမး တအိၣ်ထဲအမဲရကၤက့ဘၣ်, လၢညါဝဲဒၣ်အတၢ်ကနးအတၢ်နာ်မ့ၢ်နီၤ, မ့ၢ်ခဲခဲန့ၣ် အဝဲသ့ၣ်ထုးထီၣ်သိအီၤဒီး ကဲဒိၣ်ကဲပှၢ်စ့အိၣ်ဒီဒူၣ်လီၤမ့ၢ်နီၤ, ထူသ့လွဲသ့အၢ တၢ်သ့ၣ်တဖၣ်န့ၣ် တဲဝဲဒၣ်တလိၣ်ကနၣ်လၢအမဲရကၤဒီယုၢ်လၢၤဘၣ်နီၤ, ပဘၣ်သးပှ့ၤမနုၤလဲၣ်န့ၣ် ပှ့ၤန့ၣ်လီၤမ့ၢ်ခဲခဲနီၤ, ပှ့ၤ အဲၣ်ဒိးပှ့ၤ ကျိဖးဒိၣ်ဒီတဒၢ အဲၣ်ဒိးပှ့ၤမနုၤဧါနီၤ, ပှ့ၤန့ၢ်ခဲလၢာ်လီၤ စ့အိၣ်လံကဲဒိၣ်လံတလိၣ်လၢၤဘၣ်နီၤ, အဃိန့ၣ် ပတလိၣ်ဘၣ်ဝဲဒၣ်အမဲရကၤလၢၤဘၣ်နီၤ, ကနၣ်ဆါသးဒီးက့နီၤ, နာ်က့ဒီးမၤစၢၤတဘၣ်ယံၤဘၣ်နီၤ, အဝဲသ့ၣ်မၤလီၤသးဖျ့လီၤသးကဲလၢဒွးတဘၣ်ဘၣ်နီၤ, အဝဲန့ၣ်တၢ်သဘံၣ်သဘုၣ်လၢ Saudi Arabia ဒီး အမဲရကၤအတၢ် တၢ်န့ၣ်နီၤ, ဒီပုၢ်ဝဲၢ်န့ၣ် ဒ်သိးတဲန့ၣ် တမ့ၢ်စးထီၣ်ဖဲ ပမ့ၢ်နၢ်ပၢၢ်ဝဲဒၣ်တဆီတဆီန့ၣ် အတၢ်တခါန့ၣ် တၢ်ကစီၣ်ရှဲပၠးပှၤန့ၣ် အတမ့ၢ်ကီးဖဲ Biden ကၠိမ့ၢ်နီၤ, တၢ်န့ၣ်စးထီၣ်အသးန့ၣ် ဖးယံၤဖးယီၤလံနီၤ, နာ်က့ပှၤ explain ပှၤစးထီၣ်ဖဲ2001န့ၣ်လီၤနီၤ, စးထီၣ်ဖဲတၢးဖျၢၣ်လီၤပှီၤ ကဲထီၣ်သးန့ၣ် ပှၤမၤတၢ်န့ၣ် ပှၤ citizen ဖိန့ၣ် ကဲဝဲဒၣ် Saudi နီၤ, တဆီတဆီတဆီဟဲလီၤန့ၣ်နီၤ, ဒ်သိးတဲမုၢ်ကနုာ်လီၤ, အဃိသတးန့ၣ် အိၣ်ဖးယံာ်လံဒီး အတၢ်ယံာ်ထီၣ်ယံာ်ထီၣ်ခဲက့ ကဘၣ်က့ၤမၤကဲဘူးဝဲအဂီၢ်န့ၣ် မ့ၢ်ကီၢ်ခိၣ်ဖဲလဲၣ်တဂၤကက့ၤမၤကဲဘူးဝဲကန့ၢ်လဲၣ်နီၤ, ပတသ့ၣ်ညါဘၣ်. အဃိန့ၣ် နဒ်ဆီၣ်သနံးဒ်အါဒီး ပှၤဒ်ဃၣ်ပှၤသးလၢ Russia တခီပၤဒ်အါလီၤနီၤ, ပှၤစ့အါထီၣ် ပှၤကျိၣ်အါထီၣ်ဘျီဒ်န့ၣ် ပှၤတလိၣ်လၢၤဘၣ်နီၤ, နတၢ်စုတၢ်ဝဲၤနထုးထုး ယကလဲၤပှ့ၤလၢ ပှၤဂၤတၢ်လီၤ ယစ့အိၣ်ဒီဒူၣ် အပိၢ်စၢ်မၤသးက့န့ၣ်မ့ၢ်နီၤ. အန့ၣ်န့ၣ်တခါနီၤ, ဘျီပကလဲၤကဒီးဝဲလၢအဂၤတခါ ဒီပုၢ်ဝဲၢ် လၢ ခ့ကၠီအူတၢ်ဂ့ၢ်ကဒီးနီၤ, ခ့ကၠီအူနာ်က့တမိၢ်နီၤ, မၤတဘၣ်ဘၣ်တၢ်တဂၤအံၤ အဝဲဟဲလီၤလၢကၠီၣ်ပူၤဒီယုၢ်ယံလီၤ, ဘၣ်တဲဘၣ်အီၤက့က့, မ့ၢ်တတဲဘၣ်အီၤဘၣ်ဒီးသံဘၣ်တၢ်ဟဲပၢၢ်လီၤက့, အဝဲကၠီညါလီၤဝဲလံနီၤ, ကၠီညါလီၤဝဲဒၣ်ဒ်သိးကခးဝဲဒၣ်ကျိဖးဒိၣ်ခံဖျၢၣ်, သိးယတဲမဟါန့ၣ် ကျိဖးဒိၣ်ခံဖျၢၣ်လၢ ကျိဖးဒိၣ်ခံဖျၢၣ်န့ၣ် အကဝံဝဲဒၣ် nuclear နီၤ, အကခးကွၢ်အမးဒီးဝဲ အကခးကွၢ်အဃိန့ၣ် အဝဲခဲခဲဘျီညါ အကစၢ် broadcast ဝဲဒၣ်လံနီၤ, အဝဲ broadcast လီၤဝဲဒၣ်လၢတၢ်ကခးလီၤနီၤ, ဘျီဒ်န့ၣ် ဒ်သိးပတဲန့ၣ် အဲၣ်ဒိးဝဲဒၣ်လၢပှၤထံဂုၤကီၢ်ဂၤအမဲရကၤသ့ၣ်န့ၣ် ကစ့ၣ်ဝံၤစါအီၤဒီး မၤထုးန့ၢ်သးလဲၤလူၤ, အဲၣ်ဒိးဝဲဒၣ်လၢအမဲရကၤဒီးကီၢ်ဂၤန့ၣ် ကပာ်ပနီၣ်ဒ်သိးထံကီၢ်တဘ့ၣ်လၢအိၣ်စ့ၢ်ကီးဒီး nuclear နီၤ, ခး nuclear သ့နီၤ, တဲဝဲဒၣ်သးမ့ၢ်ဘၣ်တုၤဒၣ်လၢ nuclear ဟဲသးဒုးကၠီလီၤနီၤ, nuclear န့ၣ် တ့ထီၣ်ဝဲမျိုးမျိုးဒီးဝဲ, တ့ဝဲသ့မး တၢ်ကစီၣ်ပာ်ဖျါဝဲဒၣ် အဲၣ်ဒိးတ့ဝဲဒၣ်ဒ်သိးလၢအတၢ်ဟးစံၣ်ပလဲၤသးတုၤဒၣ်လဲာ်လၢအမဲရကၤန့ၣ် အတၢ်စုတၢ်ဝဲၤဖီၣ်ဝဲတန့ၢ်ဘၣ်နီၤ, အတၢ်ပညိၣ်လၢလိၤလိၤလၢအပာ်ပနီၣ်ဝဲဒၣ်အဒုၣ်ဒါန့ၣ် အိၣ်ဝဲဒၣ်ခံဖုလီၤနီၤ, အမဲရကၤဒီး South Korea လီၤ, လၢအဂၤကျါန့ၣ်တကိးဝဲမံၤဘၣ်နီၤ, လၢအဂၤကျါတဘၣ်ဒီးအမ့ၢ်ကွၢ်ဆါမံၤန့ၣ် တၢ်ကဆံးတကဲးဒ်သိးဖုခီၣ်မနုၤန့ၣ်, ဒီးလၢတၢ်ကဲန့ၣ်အဃိန့ၣ်ဒီး နဆိကမိၣ်ကွၢ်အဝဲ ပှၤလၢအဘူးကတၢၢ်ဒီးအိၣ်ဝဲဒၣ်ကီၢ်ဖုခီၣ်ဒီး South Korea န့ၣ် အိၣ်တၢ်လီၢ်ဘၣ်တဘၣ်ဘၣ်နီၤ, ဘၣ်ကိၢ်ဘၣ်ဂီၤတၢ်ဒိၣ်မး ဘၣ်ဃးလၢ နၢ်ဟူဝဲဒၣ်လၢ Kim Jong Un တဲလီၤဝဲဒၣ်လၢ broadcast တဲလီၤဝဲဒၣ်လံမ့ၢ်နီၤ, ကၠီညါလီၤဝဲဒၣ်လၢတၢ်ကခးဝဲဒၣ်ကျိဖးဒိၣ်ခံဖျၢၣ်လၢအဝံဝဲဒၣ် nuclear န့ၣ်လီၤ. ဒီးတဲဝဲဒၣ်န့ၣ် explain ဝဲကနၤလဲၣ်နီၤ, တၢ်ယိၤ kilometer ဆံးအါချံဆံးအါနီၤ, ကဲတၢ်မုာ်လဲၤတဲန့ၣ် နၢ်တပၢၢ်နၢ်တဘှါဘၣ်တၢ်ဒူၣ်န့ၣ်နီၤ, နီၢ်ကီၢ်ဒီးယကတီၤပာ်ကကနၤလၢယဟဲမၤတသ့လၢၤဘၣ်အဃိန့ၣ် ဝံသးစူၤလီၤ. ဒီး လၢတၢ်ကဲန့ၣ်အဃိန့ၣ်နီၤ အဝဲဒၣ်ဖုခီၣ်ဒီး South Korea ဒီးဘၣ်ကိၢ်ဘၣ်ဂီၤတၢ်မၤဘၣ်နီၤ, အဃိန့ၣ်န့ၣ် မၤတၢ်မၤလဲၤဃီၤလၢအကၠီဒိၣ်လၢအမဲရကၤအိၣ်န့ၣ်နီၤ, အမဲရကၤန့ၣ်က့မၤဝဲတဘၣ်လၢၤဘၣ်နီၤ, sanction ပှၤတကနၣ်နီၤ, အဝဲဒၣ်တဲပျံၤပှၤတကနၣ်တၢ် Kim Jong Un ကမၤတကမၣ်လီၤနီၤ. အဃိသတးန့ၣ်ဒီး ကခးဝဲဒၣ်န့ၣ် တနံၤညါပှဲၤသီလၢညါ13သီနီၤ, ဒ်သိးတၢ်တဲဝဲဒၣ်ကစးဝဲဒၣ်ဖဲ 16သီကဘၣ်ဝဲဒၣ်လၢ communist တၢ်အိၣ်ဖှိၣ်ဖးဒိၣ် ဖဲအဝဲတရူးန့ၣ်နီၤ, ဒီးကခးဝဲဒၣ်တၢ်ခးမၤဝဲဒၣ်16သီတုၤဖဲ27သီတတီၤတီၤ, လၢယကစၢ်ဒုးကၠီညါလၢပကနၣ်ထံၣ်ဒီးနီၤ, တၢ်ခးကွၢ် nuclear တမ့ၢ်တၢ်ဂ့ၤဘၣ် ဒ်သိးတဲန့ၣ်နီၤ, ခးကွၢ်န့ၣ်တခးလၢပကီၢ်ဝဲန့ၣ် ခးကွၢ်န့ၣ် ပှၤတအဲၣ်ဘၣ်ဒီးနခးလီၤဒီး ကနၣ်ဒီးသကွၢ်ဒီးတၢ်ခးန့ၣ် ဝံၤလီၢ်ခံမ့ၢ်ပှၤလဲၤဖူလဲၤအသး လီၤတဂၤဂၤကဒွးတဘၣ်ယံၤဘၣ်နီၤ, ဖူလဲၤအသးမ့ၢ်လီၤတဂၤဂၤဒီးကကိညၢ်က့နီၤ, လၢအပူၤကွံာ်အီၤဒုဒီး5နံၣ်နီၤ, အတခးဘၣ်ဖးယံၤလၢအပူၤကွံာ်5နံၣ်န့ၣ် အခးကွၢ် nuclear မ့ၢ်နီၤ, Kim Jong Un န့ၣ် ဒီး5နံၣ်ပှဲၤထီၣ်န့ၣ် အဲၣ်ဒိးခးဒီးဝဲသီတဘျီနီၤ, မၤသးလဲၤလူလီၤတဂၤန့ၣ် ဒ်သိးပှၤကစဲးအီၤန့ၣ်နီၤ, ဒ်သိးပှၤကအဲၣ်ပှၤကပျံၤဘၣ်က့ၤအီၤ ပှၤကကၠီၣ်ဘၣ်က့ၤအီၤ ပှၤကအဲၣ် အဝဲမၤထုးန့ၢ်အသးနာ်က့ ယကွၢ်လီၤဂာ်အမဲရကၤတစ့ၢ်ဝဲစါဒိၣ်ဒိၣ်ဘၣ်နီၤ, ဒီးဒ်လဲၣ်ဒ်လဲၣ်ဒီးပကနၣ်တထံၣ်ဒီး ဒီပုၢ်ဝဲၢ်လၢတၢ်ကစီၣ်မ့ၢ်အဘျုးအလီၢ်ခံန့ၣ်လီၤ. တနံၤညါအံၤန့ၣ် ယတဲဒၣ်ယသးတပိာ်ဖှံယါဘၣ်နီၤ, ယမၤတၢ်မူးမူးနီၢ်နီၢ်ဝဲဟဲက့ၤအီၣ်ယၤဒီး နာ်က့ဆၢကတီၢ်ဘၣ်ယဘၣ်တဲလီၤ ယမၤမူးမူးနီၢ်နီၢ် မၤလၢတၢ်သိၣ်အိၣ်နာ်က့ ဟဲကဲထီၣ်သးက့ တဲဒၣ်န့ၣ် ထံၣ်လၢပှၤမဲာ်ပှၤနါ ထံၣ်လၢခီမုၣ်ခီမဲာ် ထံၣ်တၢ်နီတပူၤလၢၤဘၣ် အဃိသတးန့ၣ် ပစံးဘျုးစံးဖှိၣ်ဝဲဒၣ် ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ, ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ် update တၢ်န့ၣ်လီၤ. တၢ်ဘျုးလီၤ ဟါလၢဂ့ၤနၤလၢဂ့ၤ. အိၣ်ဆူၣ်အိၣ်ချ့.